ကွၢ်တၢ်လီၢ်တကျါညီ တန့ၢ်သၣ်တန့ၢ်လဲလဲမး. တၢ်ဖိဖျါခံဖိန့ၣ်မံလၢလၢဃု တဂၤတကျိတခိၣ်လီၤဝဲ, ပှၤဖးန့ၣ်, ပှၤတဟးဝံၤတၢ်ဟးန့ၣ်ဖးန့ၣ်, ထူ ပှၤကညီတ့တၢ်စဲးစဲးလီၤဝဲ, ဟးဒီးပဲစံၣ်, အဝဲလဲၤဆဲးလီၤဘူးန့ၣ်, နီၢ်မဲာ်ခီၣ်အမံၤ တၢ်ဆါယၤ ဒီးတူၢ်လီၤတၢ်ဒုးန့ၣ်, ဒီးနီၢ်မဲာ်တၢ်ဒုးန့ၣ် အလံၣ်ဒိၣ်ကုကိးဂၤဒဲးလီၤ, ပတဲတၢ်န့ၣ်မး, တညါဆူၣ်အယကွၢ်ဘျးလီၤ, နတၢ်တဲကဖီလီၤကနီၢ်ကဲး နီၢ်မဲာ်ခီၣ်ဂၤညိဘီဝါ, အဝဲဒၣ် ယကၠိလီၤတုၤဘီကၠိတလၢာ်က့ၤယၤဘီ, တၢ်သ့ၣ်ညါဝဲကၠီဒီး, နကၠိလီၤလၢတၢ်ဖီလာ်ယၤန့ၣ်, ဝံဒီးဘု, ဝံဒီးဘု, ဒီးကူဖါကံဖိဘၣ်, အမတၤနတဲ, ပှ့ၤထၣ်နမ့ၢ်သးန့ၣ် အဝဲအိၣ်လၢတၢ်ဖီခိၣ်ဒီးနကၠိလီၤယၤန့ၣ်, အိၣ်လၢလၢၢ်ဖီခိၣ်, အခါန့ၣ်နဖိသၣ်ခွါယဲလီၤတမံၤ, ယမါဝံၤ, နမါဝံၤ, နသီၣ်ဘူၣ်နီၢ်ကဲးဝဲလၢ အီၣ်ကွၢ် တၢ်အံၤမံၤဘၣ်နဖိသၣ်, နမါမံၤတအိၣ်ဘၣ်ညါမး, နမါဘၣ်မါဘၣ်, ဂ့ၤဒိၣ်န့ၣ်ဒီးနမါဒံးဧါ ပှၤကျိခိၣ်လဲၤကၠီဝဲလၢ, နမါကစဲးဂၤဘိ, ပှၤတ ဒီးလီၤချီကမံလီၤ, ပှၤတယလီၤဘၣ်, ပှၤလဲၤတတုၤခံတတုၤ, တၢ်မ့ၢ်ဘၣ်, ကျိခိၣ်လီၤတုၤလံညါ, ဝဲပှၤဟဲသိၣ်လၢခုးနၤ, ဟးန့ၣ်, ပှၤပှၤဒိၣ်မ့ၢ်ဟးလီၤပှၢ်န့ၣ် အဝဲသ့ၣ်တထံၣ်, အဝဲသ့ၣ်ခးလၢထိၣ်တလ့ပှၢ်နကစီၤတၢ်မၤတပ့ၢ်ဒီး မ့ၢ်သးလဲလဲ ဟဲဟီတဘျီထံဘီကီၢ်ဘၣ်, အ့ၣ်လၢနဘိၣ်မး, ပၢ်မ့ၢ်သးဒီကျီၢ်ဒီး ဝဲမ့ၢ်သးဝဲလီၤဝါတၢ်ဒီးတၢ်နၤ, တပျၢ်မ့ၢ်ပျၢ်နၤယါအ့ၣ်အ့ၣ်, ဒီးယမ့ၢ်သးဝဲလီၤဝါယါဒီးယကဒၣ်, နဘၣ်သိၣ်နီၤ ပှၤနွဲၣ်သ့ၣ်ဖးန့ၣ်ဒီး နွဲၣ်သ့ၣ်န့ၣ်ဝဲတဝဲ, အိၣ်ဝဲလီၤပကၠီကဒီး, လဲၤန့ၣ် မနုၤမ့ၢ်ထီၣ်ညါဘၣ်မံဖဲတၢ် လီၤပကၠီဒီလီၤဝဲ, အ့ၣ်ဒီးဝံၤဒီး တၢ်တကျီၢ်ဒီး ဃၢတံၢ်, ပှၤတၢ်လီၤဖးမုာ် မုာ်လၢလီၤဘှံးတၢ်ဟါဘၣ်ဒီး, ကဲထီၣ်ဝဲနီၤ, ကနီၤဒဲးဒဲးလၢာ်, ပပကနီၤထီၣ်သးကနီၤထီၣ်ဖဲန့ၣ်, ဟဲလၢစခါလီၤလံ, ပှၤနပှၤတကး, အကျိယအိၣ်တခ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 ိၣ် တလၢဆီပှၤဘၣ်ဆါလီၤယီၤ, တၢ်စူၤညါမ့ၢ်ဝဲလၢ ကညီဖိအလီၢ်အကျဲလီၤ ကညီဖိ, လၢစခါလၢ အလီၢ်လၢ တလိၣ်ဟးနီတကျိၤလီၤ, ပှၤမ့တမ့ၢ်မၤတပ့ၢ်ဧါ, ဖီမ့ၤဧါ, ပှၤတၢ်ဖးကိးလၢဖးန့ၣ်, စီၤဘုဒီးလၢအကိးဟါန့ၣ်မး, တလၢတသီခံသီ, ယတဃ့ခွဲးဒီးဒ်ကဒါ, လဲၤတုၤဝဲ ထုးထူအသးဝဲၢ်တအိၣ်ဒီးနအိၣ်လၢသွါ, ဝဲထူဖးအါမး, ဒီးဖးအါဝဲနဘီကၠီမုၢ်ဒုး ပတဲလၢဒ်သးဒ်ဒီး ပကလဲၤဘီဒါဧၢ လဲၤဘီတၢ်နုၢ်အုၣ်ဘီတၢ်ကယၢ်ဖးဘီဒီးတၢ်ကျိၤတဖးဘျုးဝဲဘိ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 , ထီတူလီၤယကနၣ်, ထီတူသ့တၢ်ပျီမ့ၢ်, လဲၤအီၣ်ထူၣ်အိၣ်လၢဃုတၢ်တဘၣ်ဘၣ်နၤ, အိၣ်တ့ၢ်ဃုနၤ, နံၣ်ဃီသဲပူထူၣ်ဖျုၣ်အံၤထုး ဒီး, ထိၣ်ဖးသဲမးအခါန့ၣ်, မ့ၢ်ခဲန့ၣ်အိၣ်ဒီးပၢ်သိး, တညၣ်လဲၣ်, ကအိၣ်သၢ, ပှၤမ့ၢ်တခးညါန့ၣ်, မ့မ့ၢ်လၢညၣ်ပတီၢ်ယိကအိၣ်ယံၤနီၤ ကဲဝဲ, ပအိၣ်တၢ်လီၢ်ဒိန့ၣ် ဒီးပလဲၤဒီးဖုလၢဘူၣ်ဘျီ, ဖုလၢဘူၣ်ဂၤအိၣ်လီၤကဘၣ်ဒီး မ့ၢ်အိၣ်ညိကီၢ်သုသုကနၣ်, တၢ်အထီၣ်မံလၢချၢၣ်ခံ, ချၢၣ်ဒ့တီၢ်န့ၣ်တဒံ, လီၤဘၣ်လၢပြီခိၣ်န့ၣ်, ထဲဖုလၢလဲၤထီၣ်အကၠိၣ်လၢသံဝဲန့ၣ် နကဝဲဒုးသဲဆံ, ပဂီၤလဲၤခူၣ်လၢာ်ဒီးယၤဘျီလၢ, ဆူန့ၣ်ဒီးတၢ်လီၢ်ဒီးနမ့ၢ်လၢပဂီၤပလဲၤခူၣ်လၢာ်, ဖဲသ့ဘီဘ့ၣ်, အိၣ်ဒီးသရၣ်, ပကဲတၢ်အိၣ်ဖှိၣ်သရၣ်လီၤ, အိၣ်ကလံၤဝဲဒၣ်တဲဒၣ်, ပညိပိာ်မုၣ်န့ၣ် တၢ်ဟးတၢ်ထံၣ်ဘၣ်အခိၣ်သူန့ၣ်ဖးဂ့ၤညါ, ဒီးသံကွၢ် ဘူးကိးလၢဖုဘီၣ်ဒီးဖုဘီၣ်, အခိၣ်သူလီၤဆံးထီၣ်ယၤ, နာ်က့တုၤလီၤလၢအခီၣ်နုာ်ခံတဲဒၣ်, အဝဲဘူးကွၢ်လၢမ့ၢ်ဂ့ၤဘၢတၢ်လဲၤထံၣ်လၢာ်န့ၣ်တဘၣ်ဝဲန့ၣ်, ဒီးဝဲဖုဂၤတသံကွၢ်ဒီးကဖးဂ့ၤအခိၣ်သူ, တၢ်အိၣ်ဒၣ်မံနီၤန့ၣ် အဟံၣ်နၤခီၣ်ဖးထီညါဒီးသံကွၢ်သ့န့ၣ်, ယဲၢ်ပျၢ်ဃုပျၢ်, ဃိးပျၢ်ယၤဂၤတဲဒၣ်အဟံၣ်န့ၣ်, တလးလၢခိၣ်သူဘီလီၤတဲာ်, လၢကလးဒ်ဒီး တၢ်ကိးဒီးလီၤလံၣ်ဘီဖျိတဘီ, ကအိၣ်ဒီးလၢအပျၢ်လၢဆံးန့ၣ်တဲဒၣ် ဒီးမ့ၢ်အဘၣ်သိးန့ၣ်တၢ်န့ၣ်, မ့ၢ်မ့ၢ်မး နာ်က့တုၤတုၤတုၤကဘၣ် နာ်က့ဖးထီဖးထီ, အိၣ်ဖဲထံအိၣ်ပတီၢ်န့ၣ်မ့ၢ်တၢ်ပမုၢ်ဂၤန့ၣ်, နာ်က့အခိၣ်သူဂ့ၤ, အခိၣ်သူအဘိၣ်တထံးဘၣ်ဝဲန့ၣ်, ပရီၣ်လီၤဒၣ်န့ၣ် တ့ၢ်လီၤလီၤတဲာ်လၢခီၣ်ထံးဒၣ်ပုၢ်ကလဲၤန့ၣ်ဝံၤဒီးလီၤတလံၣ်န့ၣ် လဲၤတုၤတုၤအီၣ်မ့ၤဖီမ့ၤ, လဲၤတုၤတုၤန့ၣ်လီၤဘၣ်ဝဲန့ၣ်, ယထံၣ်တဂၤဝဲန့ၣ်လီၤ. ပာ်ထီၣ်ဝဲလၢနီၢ်ဆံးခါတဂၤ, ဒီးလၢနီၢ်ဆံးဆံး, တတုၤလၢမုၢ်ဟါခါယသံကွၢ် ယတဲနမ့ၢ်ဂီၤဘိဂီၤ, အတၢ်ကလဲၤမ့ၢ်လၢပတဲခိၣ်သူတုၤတုၤဝဲနထံၣ်နီၢ်ဃီန့ၣ် ကၠီၤပူၤဒုး လၢအဝဲတဒုန့ၣ် မၤနၢၤအဝဲဒုမး, မၤနၢၤအဝဲဒုဒီး ပှၤ အဝဲအီၣ်ညၣ်မး မ့ၢ်ဃီလူၤကၤမး, နာ်က့တမ့ၢ်လၢကီၢ်ထံးဘၣ်မးဝဲန့ၣ် ယတဲတဘျီတဲဖိလီၤ, လူၤကၤမးန့ၣ်ဒီး ကွၢ်ဝဲဒၣ်ဒီးတၢ်အဒုန့ၣ်ဒီး ဟဲက့ၤဆူအမိၢ်ဘူၣ်ဘၣ်, အပုၢ်ဒုန့ၣ်ဃိ, အပုၢ်ဒုဃီန့ၣ် အတၢ်ဘၣ်ကသ့ထီဒီးအီၤဒံးဒီး အ့ၣ်ဃၣ်အီၤ, အ့ၣ်ဃၣ်အီၤယံာ်ယံာ်ဒီးဝဲဒၣ် တၢ်ဂၤန့ၣ်ကွၢ်ဒီးကွၢ်ဆါမ့ၢ်ဝဲဒၣ်, ကွၢ်ဆါမ့ၢ်ဝဲဒီးဝဲဒၣ်မံနီၤဒီး အပုၢ်ဃီန့ၣ် အပုၢ်န့ၣ် အဲၣ်ဒိးလဲၤကနၣ်, အဲၣ်ဒိးလဲၤကနၣ်န့ၣ် လဲၤပိာ်အခံ, လဲၤဃိၣ်ဂၤမးန့ၣ် အဲၣ်ဒိးလဲၤကနၣ်တခီပိာ်အခံဒီး အဝဲဒၣ် အိၣ်တဲဒၣ်ဒၣ် ကၠီကမံဘီဒၣ်, ခိး အိၣ်ခိး ဟ့ၣ်ခုၣ်ကၠီနကံဒုၣ်ဘီတဲဝဲ, ဒီးခုၣ်ဒီးကၠီတဲဝဲဒၣ်ဒီး အကၠီတခုၣ်အကံဒုၣ်ဘီ, ပကိးအ့ၣ်လၢပျိၢ်တဘ့ၣ်ဒီး အ့ၣ်ဘီဆဲးဒၣ်ကဒဲဘီဒဲဘူၣ်ဘၣ် ယတထူၣ်အကၠီကဖုသံနီၣ်ဘီ, လၢအခီနီၤဒီး ကဟံးဖိထီၣ်မဲဆဲးဖျိအက့ဒုးနဖြၣ်နၤက့န့ၣ်, ဝးတကဲနီတစဲးဘၣ်ဝးဝဲဘၣ်. ယံာ်ယံာ်ဘီဒီး ကၠီၤပူၤဒုး ဟးနိမးဒုးနအိၣ်လၢတၢ်ပီၤလိၤနကွၢ်လီၤအီၤ ပှၤပှၤဒီပုၢ်ဒီဝဲၢ်န့ၣ် အဲၣ်လၢသးဂ့ၤဘီဒီး သးဝဲသးအုၣ်ဂၤတအဲၣ်သး, ဒီးဟီၣ်ဒီးမဲာ်ထံန့ၣ် လီၤဘၣ်ညါဘၣ်မဲာ်သးဒၣ်ပှၢ်, ဘၣ်ညါဘၣ်မဲာ်သးဒၣ်ပှၢ်ညါဘၣ်ဂဲၤဆၢထၢၣ်ဘီဃီဒီး ဆွးလၢဒီးခးဘီလီၤတဲာ်ပၣ်ပၣ်ဒီး တဲဝဲဒၣ်ဒီးဘၣ်မလီၤဒီးအီၤ တဲဒၣ်ပုၢ်န့ၣ် ဒီဒါဂၤဒၣ်နမၤနသးဘီဒီး ဒီးကိးဒီကိးဃဲၤနထိသးသးနါပှၢ်ဘီဒီးဆါဘီဒီး တမ့ၢ်ဘၣ်ကၠီတၢ်ခါန့ၣ် ဟဲလီၤတဲာ်လၢတၢ်ပီၤလိၤလီၤ တဲဝဲဒၣ်ဝဲဒၣ်ကွၢ်ဒီးထံညါမးမဲာ်ဒီးခးဝဲလီၤတဲာ်မး, လီၤတဲာ်ဒီးတဘျီ တဲဝဲဒၣ်ဒီးနမၤဘီဒီးနမၤသးဘီဒီး ဒီးတမ့ၢ်ဘၣ် တဲဒၣ်သးကွၢ်သုအဲၣ်လီၤသးဒီး ဒီပုၢ်ဒီဝဲၢ်ဒီး သးလီၤဒီးသးမဲာ်ထံလီၤဘၣ်ဒီးသးနါပှၢ်ဒီး လီၤတဲဝဲဒၣ်ဒီးနဝဲၢ်န့ၣ် သးဝဲၢ်န့ၣ် သးပုၢ်န့ၣ်တအဲၣ်သးဘၣ်, အ့ၣ်ဃၣ်သး, မ့ၢ်ဒၣ်တက့ၤက့ၤထီၣ်တဲဝဲဒၣ် က့ၤထီၣ်အ့ၣ်ဘီ, သးကကွၢ်, က့ၤထီၣ်ဒီးအ့ၣ်ဒၣ်ပုၢ်အ့ၣ်လံ အ့ၣ်အပုၢ်တနုၤ, အ့ၣ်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 ဝဲဘိဃီဒီး လီၤနခီဘီဒီး ယဲယဲယဲဘီ, အဝဲဒၣ်ခီကခးဝဲဒီး ခးဝဲတသ့ညါမး ဖဲလဲၣ်ဒု ဖဲလဲၣ်ဒုဒ်သိးသိးမး, ဒ်သိးသိးဒီးခးသ့ဘၣ်ဘီ ယဲယဲဘီလီၤတဲာ်ပၣ်ဒီး ဒီးခးနီၢ်ဃီဒီး လၢပှၤအ့ၣ်သးဝဲသးကသ့ ဒီးသးခးတသ့ဒီး လဲၤထီၣ်တဝီဒီးဝဲ, အဝဲ ပရိဝဲခံပူၤဒီးတၢ်မိၢ်ဘၣ်ဖျိဝဲပၣ်, ပရိမဲာ်တီကဖျိဝဲ, ဝဲနဘီလဲၤအဲၣ်ဒီးနဝီကွၢ်ဝဲလၢတဂီၤဘၣ်ဒုဒီးခးလီၤပၣ်, လီၤပၣ်ဒီး ဒီးနမၤတၢ်ဘီဒီးခွါဂၤဒီးနခးသးဘီဒီး နလူၤနမၢ်သးသ့ၣ်ညါယဲဒၣ်, နမ့ၢ်တမၤသးကါအံၤဘၣ်န့ၣ် နမ့ၢ်အါကိၢ်သးန့ၣ် နမၢ်သးလူၤတနၣ်ရံၣ်ဃီန့ၣ်လီၤ. နလူၤတနၣ်ရံၣ် နလူၤသးလူၤနၤတနၣ်ရံၣ်ဃီဒီးန့ၣ်လီၤတဲဝဲ, ဒီးမ့ၢ်ကါန့ၣ်လူၤသးအီၤမး သးကမၤဘျါက့ၤနၤဘီ ဒီးနကမၤဘျါသးယီၤလီၤသံကွၢ်ဝဲ, ဒီးတဲဝဲ, နသူၣ်ယွၤန့ၣ်ဒုးအီၣ်ကဒီးသးပျၢ်ခိၣ်တစဲးဖိန့ၣ်ဘျါလီၤတဲဝဲ, အပိာ်ခွါညါဒီးဟ့ၣ်အီၤဂိမိၢ်ခွါလၢသူၣ်ညါဟ့ၣ်ဘၣ်ဒီးသံဒၣ်ဝဲ, ဒီးပျၢ်စုၣ်ထီၣ်ဒီးသံ သံဒီးတၢ်ပိာ်ဂၤခံလၢအဝဲၢ်ဒုးနဘၣ်ကူဘၣ်ကူသ့တအိၣ်ဒီးဝဲဒၣ်, တုၤလၢထါဒၣ်လီၢ်ဖဲလဲၣ်, ဝဲဒၣ်ပိာ်က့ၤဝဲဒၣ်အခံ, ပိာ်က့ၤဝဲအခံဒီး ဝဲလဲၤဖှိၣ်ဂၤမါန့ၣ် လဲၤတုၤလၢပီၣ်လဲၣ်န့ၣ်မး, လဲၤတုၤလၢပီၣ်လဲၣ်ဒီး ကၠီမူဒု ဖိဆဲးလီၤဂီၤတအိၣ်လၢပီၣ်လဲၣ်ဝါ, အိၣ်လၢပီၣ်လဲၣ်ဝါဒီးကွၢ်ဃီၤဝဲဒီး တလဲၤဃီၤဝဲလဲၤဃီၤတသ့, လဲၤဃီၤတသ့ဘၣ်ဒီး တၢ်အုးဃီန့ၣ်ကလူၢ်တိၤ, တၢ်ကလူၢ်တိၤန့ၣ်ဘီ တၢ်ဝဲန့ၣ် ဖဲကစၢၢ်ဖးဒိၣ်, ဖဲဘီကစၢၢ်ဖးဒိၣ်ဖးထီန့ၣ် ပိာ်ဆၢဖီဆၢလၢဘူးလ့တီဖီဆၢဖီဆၢဖီဆၢဝဲဂၤတဲာ်ဆွါ ဂၤတဲာ်ဆွါဒီးကဂၤဝဲလီၤ. ကဂၤဝဲဒီးဆွဲဖးဒိၣ်တဲာ်ဘီဃီန့ၣ် လၢဟီ အသဲဝီမၤယၤတန့ၢ်ဘၣ်ဒီး အဝီဝဲန့ၣ်တဲဝဲဒၣ် ကၠီမူဒု ပျၢ်လၢသးတဲဝဲသးကလဲၤလီၤ, ဖီတံၢ်ဂၤသးမဲာ် သးကလဲၤကွၢ်တၢ်မၤဟးဂီၤတိၤန့ၣ်, ဒီးတၢ်အုးဒိၣ်န့ၣ်ယိာ်လီၤဆူထံလာ်န့ၣ်ဒီး အုးလီၤဒီးဖီၣ်ဆွဲဖးဒိၣ်ဝဲန့ၣ်ဒီး လၢဒီးဝဲဖ့ၣ်ထၢဂၤမဲာ် ပျုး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 ဝဲဒၣ်န့ၣ်ဒီး ဘီဒၣ်တ့တ့လီၤ. အမိၢ်ပှၢ်မ့ၢ်မၤန့ၢ်ဘၣ် ဟးကထီၣ်တုၤန့ၣ်ဒီး ဆွဲတ့တ့န့ၣ် ဒိၣ်ဆ့ဒိၣ်န့ၣ် အဝဲသ့ၣ် ဘုၣ်ဒီးပှၤနီၢ်န့ၣ်ဝံၤဒီး ဒုးကဲထီၣ်ကဘီဖးဒိၣ်တဘ့ၣ်, အဝဲသ့ၣ်ဒုးဖီသဲဂၤဘၣ်တကး, ဝဲန့ၣ်ဝံၤဒီးဝဲကွဲးလီၤအဆွဲတ့ဆူထံကျါဒီးထီၣ်ဖီဒီး အီၣ်ဝဲအနီၢ်လၢ ဝဲဒၣ်မၤလၢထါန့ၣ် ဆွဲတ့ညၣ်ဘါတီၢ်ကဘီ ဒါသၣ်တရံးဝ့ၢ်ဟးဂီၤတဲဝဲဒၣ် ဒီးဝဲဒၣ်ကခီဆူအခီ အဝဲ ခီဆူ ဝဲလဲၤဃီၤဆူအခီန့ၣ် လဲၤဃီၤဒီးလၢတခီ ကိးဆဲးလိသ့ၣ်ညါဘီဃီန့ၣ် ကိးဆဲးလိကဘၣ်ကူၣ်သံဒီး တၢ်လၢကိးဆဲးလိန့ၣ် ခိၣ်ခွံ အဖျၢၣ်ဆံန့ၣ် ကိးဆဲးလိ အဝဲကကူၣ်သံဒီး ကကူၣ်သံကညၣ်မးမဲာ် မုၢ်ဝဲဒၣ်အဒိးတကးအပျဲၢ်ဒီးလီၤကျဲဘီလၢထံဒံး အဘီဒီးအိၣ်ဒီးနွံမၠီး, နွံမၠီးန့ၣ်မ့ၢ်ကျဲအ့ၣ်ဒီးနွံမၠီးလီၤန့ၣ် ညၣ်ဘၣ်မဲာ်တလိၣ်နမၤသံလၢၤဘၣ်, သံတဘျီဃီလီၤ. ဘီနၤ အဝဲကျ့ဘီဝဲန့ၣ် မၤတထါဒံး ကလီၤလီၤကျ့ဘီထံနံၤ မုၢ်ထူၣ်ညၣ်မၤကဘၣ်သံ, ကလီၤလီၤကျ့ဘီထံကျါ မုၢ်ထူၣ်ညၣ်မၤကဘၣ်နၤ, ဒီးဝဲဒၣ်ကျ့ဘီဝဲဒီး လၢနခီ အပုၢ်ဂၤန့ၣ်ကစိၤ ကစိၤဟုၣ်ဝဲဒၣ်, ဒီးဟးနိမၣ်ခံဒု ကစိၤဝဲဒီး အီၣ်ညၣ်မၤမဲာ်ဃီ ဟးနိမၣ်ဃီလဲၤထီၣ်လူ ကၠီမနုၤကိးဆဲးလီၤဝံၤ, ကိးဆဲးလီၤထံကိးဆဲးလီၤမၤဘူၣ်ဘၣ်, နာ်က့ကူၣ်သံဝဲဒၣ်, နဲဒ်ကိး ကၠီမနုၤ ဟးနိမၣ်န့ၣ် အီတကီၢ်ပူၤ, ဝဲအီတကီၢ်ပူၤ, ဝဲတ့နုာ်လီၤဒီးထးကူလၢ်ဒီးဃဲၤဖုထ့ၣ်ဒီးဖုသံနၢ်ဒီးဒီဒီဖီဒီးနၤသဲးဘီနဆၢကီၢ်ပူၤန့ၣ် ပှဲၤပှဲၤပှဲၤကီၢ်ပူၤန့ၣ် ပှဲၤဘီတၢ်ကျၢၢ်လီၤကဲတသ့ၣ်ညါ, အီၣ်ဒီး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 ဘီ, အဝဲဆဲးပၢ်ဘီန့ၣ် နၤနဖျိဃဲၤဃဲၤဖုကဲနဖျိဘီန့ၣ်ဒီးသံတခီဝံၤ, ထးနဖျိဘၣ် လၢပုၢ်ဂၤဂၤဃီဒီး လၢနဃီဒီးကၢ်ဝဲလၢခဲလီၤ ကစိၤနၤဒ်ဝဲန့ၣ်, ကစိၤကစိၤဒီးကဲလီၤ လဲၤ မၤဘၣ်ဝဲအပျိၢ်, တၢ်ဂၤကျ့နၤဝဲန့ၣ် မၤဘၣ်အပျိၢ်ဘီ, တၢ်ဂၤနဖးဘီဖှီၣ်ဖးနၤယါဒီး ဘၣ်လၢညါမၤမဲာ်အခီမုၢ်ဒိၣ်, ဘၣ်ဘီဒီးနၤစုထီၣ်, ကသံလီၤ ကသံလီၤဒီးလၢနဃီဒီး ကၠီမနုၤ ဟးနိမၣ်ဟဲက့ၤလီၤလီၤ, ဟးနိမၣ်ဟဲက့ၤလီၤဒီး ဟးနိမၣ်န့ၣ် လဲၤဃုန့ၢ်ကသံၣ်, ဃုကသံၣ်န့ၣ် ကိးဝဲဒၣ်လၢကစၢၢ်, ကိးဆၢကစၢၢ်လူနဖျၢၣ်, ကိးလၢနဖျၢၣ်, ကိးဆၢလၢနဖျၢၣ်, ကိးလၢနဖျၢၣ်, ကိးဆၢလူနဖျၢၣ်, ဃိဃိဃိဝဲ ဖီကနၣ်ဝဲပိၢ်ဘၣ်လၢၤဘၣ် ကိးဆၢဖဲအံၤမၤလဲၣ်ဒီး ဘီတကစၢၢ်ဖးဒိၣ်လၢယီၤဝဲဒၣ် ဟးက့ၤယီၤဝဲန့ၣ် ကၠီမနုၤ ညၣ်မၤမဲာ်အပုၢ်န့ၣ် တသ့ၣ်ညါဘၣ်ဆီလီၤဒိးတကးဟဲယါဝဲအိၣ်, ညၣ်မၤမဲာ်အပုၢ်ခးဘီန့ၣ်လီၤဖီၣ်ဖၢန့ၣ်, ဒီးနမၤတဘီဒီး နခးပှၤဒီးလၢပကရီလၢခဲလီၤဒီး ဒီးသးတသ့ၣ်ညါလၢနၤဒီးတဲဝဲ, ဒီးဝဲဒၣ်က့ၤမၤမူဒီးက့ၤ, ညၣ်မၤမဲာ် ဒီးပကကိးကဲသး ဒီးကိးလၢလၢတဲ မၤကဲဘၣ်, မ့ၢ်ဝဲလဲၣ်, ကနၣ်မုာ်လၢဘၣ်သးမံဒီးဃဲဃဲ, တမ့ၢ်အခီၣ်ထံးဘၣ် လၢဝဲကၠီ, ဒီးကၠီန့ၣ်က့ နကနၣ်ကကိးဘၣ်နမ့ၢ်, ကကိးတလၢလၢဃုအမါချၢသ့ၣ် ကိးကလံၤ ကိးကလံၤ ကိးကလံၤ, လၢယမ့ၢ်ကျါ, လၢသ့ကျါဝဲကျါ, ယဃဲဒၣ်သီလဲၣ်, တၢ်န့ၣ်, အိၣ်ခိးလံအဝဲဒိၣ်ဖိသၣ်, လံအဝဲဒိၣ်ဖိသၣ်, ကျီကလံၤ ကျီကလံၤ တဟါဒုးန့ၢ်သဲဒုး, စီၤဘုၣ် သဲဒုးဒုးတကပၤ, ခါန့ၣ်လဲၤလဲၤ လံာ်တကျါနဲလီၤနီၤ, ဒိၣ်န့ၣ်ဒိၣ်ဝဲယိၣ်, ဘၣ်, ဃ့သီလံ ယဟဲကွၢ်သ့, အမူသူ, ကၠီဝဲဟးကွၢ်သ့လီၤ. အဝဲဒုးသဲဒုးတၢ်တဟါကဲအီၤလံနီၤ, စီၤ, မူဝဲဘၣ်အီၤ မူဝဲဒၣ်ဒံးဝဲတဂၤ, ကိးအိၣ်ညါ, ကိးအိၣ်ညါ, မၤတဂ့ၤနိၣ်လၢနနီၢ်မ့ၢ်ဟဲသးလံခံနီၢ်နုာ်ဘၣ်, ဟဲက့ၤလၢနအီၣ်ညါနုာ်လၢကၠီၣ်လီၤ, လီၤဘဲစ့ၢ်ကီး သဲဒုးခါန့ၣ်, နဲသးလံတြီလၢပအိၣ်လၢ, တဲဒုးတနုာ်ဘၣ်, ပှၤမိၤဆိဖးဒိၣ်, န့ၣ်ဒီးလံာ်ခံဒုး, ဒိၣ်ဒီး, ခါယုၢ်ဒုးလၢပူၤ, အဖိညီဒုးဖးဒိၣ်ဖိဒုးမး, အဖိဒုးလီၤမး, နကွၢ်တၢ်ဖိညီ, တၢ်ဖိညီလၢပအိၣ်ဒီးတၢ်ဖိညီလၢအမ့ၢ်ကီၢ်ဒီးလီၤဆီနကွၢ်မ့ၢ်ခံ, ဖးန့ၣ်, ယဆိကမိၣ်လၢနတဲဝဲနတၢ်န့ၣ်, ယဆိကမိၣ်လၢနထံၣ်လီၤလိၣ်ခိၣ်လီၤလိၣ်ဃီ, သီဒီးသီတလဲၤဒီးလၢယတဲဝဲ, ဖုၣ်ဖုၣ်ဒီးယသူလ့စ့ၢ်ကီးထံၣ်နၤ, အဟးအီၣ်ဘၣ်, ကသူ, ဖီလံာ်သဲဒုး လံာ်ခံဒုး တၢ်ဖိညီဒုး, ပှၤတၢ်ပၢဒုး မ့ၢ်တဝံၣ်အီၤမ့ၢ်ဆိးက့တဂၤညါဖးန့ၣ်, မ့ၢ်တဝံၣ်အီၤမ့ၢ်ဆိးက့တဂၤဒုးဖးန့ၣ်လီၤမး, အိၣ်လီၤဘဲဝဲန့ၣ်လဲၣ်, ပှၤအူကၠံဒုး တုၤလီၤနိမူလၢဖးန့ၣ် ဘၣ်ကရၢန့ၣ် မုၢ်ဟါလီၤဘီဘီညိနီၤ, လၢ, တၢ်ဖိညီတဒုလံာ်ခံဒုး, ဘၣ်ဘူၣ်ဖးဒိၣ်လၢနိၣ်န့ၣ်ခံန့ၣ်မး, ဘၣ်ဘူၣ်ဖးဒိၣ်နိၣ်န့ၣ် ဘၣ်ဟးန့ၣ်, လံာ်ညါလၢအမဲရကၤကီၢ် လံာ်ညါလၢ, ကီၢ်ပူၤဒုးလီၤဆီလီၤမးထံ, လီၤဆီဖးဒိၣ်ညါ, လံာ်ညါလၢနယီၢ်တဝံၣ်န့ၣ် တဲသီ, ယီၢ်ဝံၣ်ဘၣ်, နသုမၤဒ်န့ၣ်ဘၣ်, ပမၤပှဲၤ, အိၣ်ဘၣ်တၢ်အိၣ်အါတလၢဝဲဒွးဘၣ်, အိၣ်ဝံၣ်အါဘၣ်, ယတဲတၢ်မံၤလၢညါလၢယီၢ်, ယတီၢ်နီတခါန့ၣ် ယတဲဝဲ, ယီၢ်ဒီးထဲထိးညၣ်ပျိၢ်ညၣ်ဆီညၣ် ယၤအီၣ်ဝံၣ်ဂ့ၤ, ကဲဒီးဝဲသးပှၢ်သီၣ်, ဝံၣ်ဝဲသး, ဖးန့ၢ်မး, ဘၣ်အိၣ်မူသူပသ့ၣ်သူဆ့မူဝဲဒီးမး, လူၤဒုးလၢယ့ပျၢ်ဝဲ ထံကျိဖးဒိၣ်တံၢ် ပှၤမ့ၢ်ပိာ်သးဖးန့ၣ်, သၢဒ်သိးသဲးသးလီၤ. အီယၤ အဝံၣ်ဒ်သိးသဲးသးလီၤ. အဝံၣ်ဒ်သိးသဲးသး, ကဲ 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 ကဲ. ပှၤညၣ်ပျၢ်လၢဆါယီၤ, အိၣ်တစၢ် ဘၣ်ဂုၢ်သ့လၢဟါန့ၣ်, ဆိၣ်ဘၣ်ကဲ နတဲဟးလီၤဘှဲၣ်န့ၣ်, တိၢ်နီၣ်မ့ၢ်ဒီး, ဘၣ်ခိးခးလၢမုၢ်နၤ, ပှၤဘၣ်ထီၣ်ဒီးလံလံကျါဒီး, ဖးယံၤတံၢ်ဒီး ဒီးတဲအိၣ်တီၤလီၤ. ဘၣ်လၢ အန့ၣ်, တၢ်တၢ်ဖးဒိၣ်, ဘၣ်အိၣ်, ဘၣ်လၢ, အထံလီၤဆူမတၤ, အဃီဒ် ထံၣ်ဒီးမး အလၢမုၢ်နၤခါ ဘၣ်ထဲးဒီးကဆ့ဒုး, ဖိဒ်လၢ်ဂၤ, တ့ၢ်လံဧါ, တံၢ်လံ, တံၢ်လံဘၣ်, တံၢ်လံ, ဒီးဝါဒ်လီၤမး, ဒီးကဆ့န့ၣ်ထဲလီၤ, န့ၣ်ဒီးကဆ့, တ့ၢ်လံဧါ, မ့ၢ်ပိၢ်ဒ်သိးလၢမုၢ်ကညီမး, ယသရၣ်ယၤ, ခးတၢ်အုးတၢ်အုးတလီၤ, ခးတၢ်ဖိညီလီၤ, ကဆ့ဒ်လီၤပၢၢ်မး အမ့ၢ်ချ့ကပီၤဂီၤအိၣ်ဒီး, ထီၣ်တူၢ်ဒုးတၢ်ဘၣ်လိၤဝဲအိၣ်လီၤဝဲလဲၣ်, အိၣ်လီၤ, တၢ်ဘၣ်လိၤယဲတၢ်ဒိအံၤ တကျၢၤဆံကျၢၤဃီဟးတလီၤ, မ့ၢ်ဧါ ပှၤဒိးထဲတဲခါန့ၣ်မး, ချုးဝဲန့ၣ် လၢတၢ်ပျိးစဲလၢစုစ့ၣ်ဘိန့ၣ်မး, အိၣ်ဒီးချုးခိၣ်ဘၣ်, တၢ်ဟးဒီး ဖးန့ၣ်မး, လၢထီၣ်ဘံဃီန့ၣ်ဘၣ်, ဘီကီၢ်ဒ်ဆါယီၤမး, သုဘျီန့ၣ်အမဲာ်ဒံးဧါ, နလံၤဝံခါနံၤချုးခံတဲဒုလီၤ, လၢကယၤခးယၤကိးဒီးယလဲၤခး ကိးဒီးယလဲၤခး, ဘီကီၢ်ယခါနံၤကချုးဖီခိၣ်န့ၣ်မး, ချုးဖးဒိၣ်ဖီခိၣ်န့ၣ် လၢချုးခိၣ်န့ၣ် နဘီကီၢ်ဟဲဒုကလီၤ, ယအိၣ်ဖဲချုးခီၣ်ထံးတၢ်ပျိးစဲလီၤ ယကနၣ်ဘၣ်တမီၢ်ဘၣ် မိၢ်လွံၢ်ဝီ ယဲၢ်ဝီ ခွံဝီညါ, မ့ၢ်ကၠီကီၢ်တဟဲ, ကၠီခီဟဲတီသဲး, နာ်က့ပညိၣ်အလီၢ်မနၤဟဲ, အလီၢ်မနၤအိၣ်ဖဲသရၣ်ဒူၣ်ထံကျိန့ၣ်, မနၤလၢအလီၢ် လံၣ်အိၣ်ဘျၢမံၤညါမး, နတဲနခးန့ၢ်လံၣ်ဘီဒု, နတဲနခးန့ၢ်လံၣ်ဘီဒု, လံၣ်သူမဲာ်ခံဒုခါန့ၣ်, မဲာ်ခံသူပံမး, လံၣ်မး, အိၣ်ဒံးလံၣ်ဘီခါဒံး, လံၣ်ဘီခါန့ၣ်မၤသး လံၣ်ဘီန့ၣ် အိၣ်ဒီဒုညါန့ၣ် အိၣ်တကၠီလီၤ, ကဆ့ဒု, ဒီးမ့ၢ်ဒီးသူတုၢ်, အိၣ်ဒီးလံၣ်ဂီၤခံပူၤဘျီဒံးဘၣ်, လံၣ်ဂီၤခံပူၤနၤလၢထဲလီၤလံၣ်သူမဲာ်ခံ, ဘီကီးဂၤအိၣ်ဂီၤလၢၤဘၣ်န့ၣ်, အအိၣ်, ပှၤကိးလၢလံၣ်, ပှၤကိးလၢ လံၣ်ဟီ, လံၣ်ဖးဒိၣ်, တကျါန့ၣ် ကလီၤဝါဟးခးခုမး, ဆီမံၤအိၣ်ဘၣ်, အိၣ်ဘၣ်ဆီမံၤ, အိၣ်ဒီးဆီမံၤဝဲခီၣ်ဆူဖးထီမး, ပှၤခီၣ်ဆူဂ့ၤတံၢ် ဝဲနၤ ညၣ်လံၣ်ဟါ, ဝဲတၢ်ကုၢ်သးတၢ်အံၤဒီး သုဒီတဲာ်ခိၣ်န့ၣ်, ဒီးသ့ၣ်ညါပှၤကမၤဆံၣ်ဘၣ်တဝဲ, စးလံကမၤဆံၣ်ဘၣ်တဝဲ, ပှၤဒိၣ်ဟးဒိၣ်သဲညၣ်လံၣ်န့ၣ်တူၢ်ဘၣ် ဒီးခံမၢနညၣ်လံၣ်စီၤပၤဒိညၣ်လံၣ်လီၤ, ညၣ်လံၣ်စီၤပၤခံ, စၢဟးဒိၣ်လၢ်, အတခုၣ်လီၤ, အဝဲန့ၣ်နမ့ၢ်လၢ်လၢနကီၢ်ဆဲးယဲၢ်လီၤ, နကီၢ်ဝံၤလၢ်လၢပူၤဘၣ်, ယီၤလၢ်ဝဲလီၤ, လၢ်ဝဲနုာ်လၢပှၤဃီဒံး, လၢဘၣ်တမၤစှၤလၢသ့ၣ်လီၤ, ကီၢ်ဝဲ ဘၣ်ဘၣ်, ဝဲအံၤဒီး, နတအါထီၣ်အါထီၣ်လီၤဝဲဒ်သိးတဒဲဒီး ယကီၢ်, တအါထီၣ်တကံၢ်, လၢပကထူၣ်မဲာ်ကဒီး, တကံၢ်ဘၣ်ဒီးကမၤမညိၣ်ယီၤလီၤ မၤတဘၣ်လၢ ယဖီမ့ၤတပှဲၤညါဝံတၢ်, ဆိကမိၣ်လၢကီၢ်ဒီးကသူထံဘဲဘဲဒီးအိၣ်ယီၤအီၣ်က့ၤ, အယသးဒိၣ်ဘၣ်, ပှၤ, သူထံလံညါညါဖးဝံၤ, ဘၣ်တဆါတဟဲတဘီ, ယဘဲလၢခးနၤအံၤဘၣ်ယဲ, ယၤလံခိၣ်နမၤဒ်ဘၣ်, ဝံၤလီၤဘၣ်, အဝဲနီၢ်လံခိၣ်ဒီးနဘၣ်တဲပူလီၤ, နီၢ်မ့ၢ်ဝံၤလီၤ, တၢ်နၤတဲပူယၤနီၤဘၣ်နီၤ, ဝဲပိာ်မ့ၢ်ဘီ တၢ်သးဘျါဒံးဆၢနၤလဲၣ်, ဘၣ်ဘၣ်, သးဘျါဒံးလၢအံၤ, သးဘျါဒံးလၢတၢ်ခိၣ်လိၤလီၤဒီး, အအံၤဝဲနၤက့အိၣ်ယၤအံၤ, ကဘၣ်နီၢ်သးဘျါဒံး, အီၣ်မ့ၤဝံၤလံဒီး အီၣ်ထံချီဆ့လီၤမး, ထံၣ်လီၤမွဲလံတၢ်, ခးနတဲထံၣ်ကမှံရၢက့ၤတဲ တၢ်တဒုန့ၣ်ညါ, ဒီးတၢ်ဖိညီတဒုတခါယၤ, တၢ်ဖိညီဒုကွၢ်ဒၣ် အမဲာ်ချံအဘၢၣ်စၢၤနီၣ်ညါဘၣ်သီဘၣ် ကနၣ်ဘၣ်, အဘၢၣ်ကွီၤနမး, တခါဒုဘၣ်, ဘၣ်လၢထီၣ်ဃ့မီကျိတဘျါဒ်နၤတဘျါဖိ, လၢ, ဖဲအံၤ နကိးယၤလၢဘၣ်သိၣ်ဝဲ, ဘၣ်ဒိနီၣ်န့ၣ် ထံဖိဖးဂီၤ, ထံဖိဖးဂီၤ, အိၣ်စတဲယဲမး, အနီၣ်အီၣ်ဘၣ်လီၢ်လီၤမလား, ဘၣ်လီၢ်ဒီးကလံၤ, ဘၣ်လီၢ်ဒီးကလံၤန့ၣ်, နဘၣ်တ့အီၣ်ပှ့ၤမညီလီၤ, ဘၣ်တ့အိၣ်ခံမညီသၢမညီညါ, အီၣ်ဆၢကဲမးဒူအီၤ, ဖဲထံအပူၤ, ထံဖိဖးဂီၤနီၤ ထံဖိဖးဂီၤ, ဒီးအမံၤလၢထံန့ၣ်ဘၣ်, ထံဖိဖးဒီး Right, ထံဖိဖးဂီၤ, အံၤဆီဖါလံမ့ၢ်ဘၣ်လီၤဒီးမဲာ်ဃၣ်မး, ပှၤလၢမဲာ်အိၣ်ဒီးဃၣ်န့ၣ် တၢ်ခါကီဝဲကွဲးလ့ၣ်နီၤ, ကီဝဲကွဲးလ့ၣ်, အဘၣ်လီၢ်နီၤမနၤ, ဘၣ်လီၢ်ဒီးကလံၤနီၤ, ကီဝဲကွဲးလ့ၣ်, ဘၣ်ပီထံဖိဖးအဂီၤ, ဘၣ်ပီခီန့ၣ် တၢ်ခါန့ၣ်ဘၣ်, ကီဝဲကွဲးလ့ၣ်ဒီးကီဝဲဖိ အဃိန့ၣ် ပှၤကိးလၢဒီးတကးဘဲဆံၣ်မး ပှၤဒဲးဘၣ်လီၢ်ဒီးခဲစဲၣ် အမျိုး 30 န့ၣ် နဘၣ်ဃုထၢ, နာ်က့ လၢကၠီမုၢ် မီၤဆိဘဲဆံၣ်နီၤဝဲန့ၣ်, လီၢ်ဖိဒ့, လီၢ်ဖိဒံၣ် လီၢ်ဖိခွါ, ဒီးတၢ်နဖီ, ယဆိကမိၣ်အဝဲဟးလၢညါဟးဖီတၢ်ခါလၢဂၤ, မီၤဆိလၢညါ လီၢ်ဖိဒ့ လီၢ်ဖိဒံၣ် ခွံဒိကၠိ, ဒီးသရၣ်ကဘၣ်မ့ၢ်တဂၤဃီလၢ ကၠါမနၢ်မး, ကၠါမနၢ်, ကၠါမနၢ်, သးမနၢ်, တမံဆိး တမံပျဲၢ် ဆိးကနဲၣ်ဆိးတဝ့ၢ် ဆဲးကူကံပူၤလူကံနီၢ်မးအါ, အဝဲန့ၣ်ညီန့ၣ် တီၢ်ယဲၢ် ဖဲတီလီၤမး, ဒီးနဘၣ်လုၢ် နဘၣ်လုၢ်ယၤလီၤ နဘၣ်လုၢ်ဖးယဲၢ်ညါ, အဝဲသ့ၣ်န့ၣ် နလုၢ်န့ၣ် အဝဲန့ၣ် လၢခံလီၤနဘၣ်လုၢ်, တၢ်တၢ်နလုၢ်န့ၣ်နီၤ ကဘၣ်မ့ၢ်ဒၣ်သ့ၣ်ဂံၢ် အမျိုး 30 ဒီးမုၢ်ညိ, ဝဲန့ၣ်နဘၣ်လုၢ်ဝဲဒၣ်တအိၣ် နဘၣ်လုၢ်န့ၣ် နဘၣ်လုၢ်လၢ နဘၣ်ဘှီ ခိၣ်နဟီၣ်ခိၣ်မး, ခိၣ်နဟီၣ်ခိၣ်န့ၣ် ဒ်သိးနမံနီၤဖျိး, အဝဲဒၣ်နကျးဒီးမိၢ်ကၣ် နကျးဒီးမိၢ်ကၣ်ဒီး နချီသ့ၣ်ဂံၢ်န့ၣ်တချီ, ဝံၤဒီးနဟဲက့ၤလုၢ်ဖဲတၢ်အိၣ်ပူၤန့ၣ်, နလုၢ်နကျ့ကျိးနသးဒီးမံနီၤ, လုၢ်ခုၣ်ခုၣ်လီၤ, လုၢ်လုၢ်လုၢ်နပှဲၤဒီး တနွံခံနွံန့ၣ် နဘီန့ၣ် ကိၢ်လီၤဒီးအံၤ, ကိၢ်လီၤဒီးကိၢ်လီၤယံၤဘီ ကလၤကုၢ်ကုၢ်ဒီးနဂၢ်လီၤဒီး စံၣ်လီၤဆူထံကျီကျါလီၤ, စံၣ်လီၤဒီးနလုၢ်လုၢ်လုၢ်နတတုၤလၢ ပှဲၤဒီး ပှဲၤဒီးတလါ, တလါဒီးနွံသီ အီၤတလါဒီး 15 သီ, အန့ၣ်ဝံၤဘီန့ၣ် နဘၣ်ဃုန့ၢ်က့ၤသ့ၣ်ဂံၢ်န့ၣ် ခဲလၢာ်ခဲဆ့န့ၣ် အမျိုး 1000, ဝ့ၢ်န့ၣ်နဃုဘၣ်, ဃုဘၣ်, အမျိုး 1000 ဝဲန့ၣ်ဝံၤဘီန့ၣ် နက့ၤပီခဲလၢာ်မး, ဝံၤဒီးနလုၢ်တဘီနဘီ နဘၣ်တ့နုာ်လီၤဃုာ်အကျါန့ၣ်ဒီး ဃဲၤဖုထံၣ် ဘျဲးကနၣ် ပလီၢ်လံၣ် သ့ၣ်ဆူၣ်ကယဲၢ်လၢခဲကျါဝဲန့ၣ် အဆူၣ်လီၤ, နာ်က့တၢ်လီၢ်လၢခူၣ်လီၤ နလုၢ်တန့ၢ်လၢၤဘၣ်, နဘၣ်ကၠီမဒုဒၣ်က့ၤ နဘၣ်ကၠီန့ၢ်က့ၤလၢကျိးဟီ သ့ၣ် နဘၣ်ကၠီန့ၢ်က့ၤသ့ၣ်, ဒ်သိးတဖံးဒီး နမ့ၢ်ဂ့ၤလၢတဖံး နကၠီန့ၢ်တုၤသိးဒီးနၤ, ဝဲနဘီနဂၢ်လီၤနဝံၤန့ၣ်, နစံၣ်လီၤဆူဘျဲးဘျဲးကနၣ်ကျါ နကျဲးပလီၤထူတဃာ် တၢ်ဆူၣ်နဘၣ်နဘျဲးဒၣ် ပြၢလီၤဒီး, အန့ၣ်နဘၣ်လုၢ်ကဒီးန့ၣ် နပှဲၤဒီးကဒီး, ကၠီမဒု တလါ ဒီး 15 သီကဒီး, အဝဲန့ၣ်ဝံၤဘီန့ၣ် အန့ၣ်လၢာ်, လၢာ်န့ၣ်ဝံၤန့ၣ် နဘၣ်လုၢ်လီၤက့ၤဒံးတဘျီန့ၣ်, မ့ၢ်ကဲမုၢ်တဘိလီၤ, မ့ၢ်ကဲမုၢ်တဘိန့ၣ် ကဘၣ်စၢဂၤတဲာ်ထံမး, စၢဂၤတဲာ်ထံဒီး, အလီၢ်ဘၣ်ကဘၣ်ထဲနခိၣ်သးဃံဝံၤ, ဝံၤဒီးနဘၣ်မံနီၤကျုၢ်ဝဲ နဘၣ်ဖၠးတဲာ်လၢခီမုၢ်ခိၣ်, ဒီးလၢခိၣ်သးဃံဃူဃူ, နဘၣ်လုၢ်က့ၤအဘိန့ၣ်ဝံၤဘီန့ၣ်, နခိၣ်သးဃံန့ၣ်လံၤတဘ့ၣ်ဖဲနီၢ်မဲာ်ကဲသးတဘ့ၣ်, နခိၣ်သးဃံတဘ့ၣ်လၢလံၤနီၢ်မဲာ်ကဲသးန့ၣ် နတၤလီၤသးဒီးတူၢ်ဒီးကးပး, နကျီဒီးကးပးန့ၣ် တနၢၤဘၣ် ကးပးကနၣ်တပှီၤဘၣ်, ဒီးသိၣ်, ဝံၤဒီးတူၢ်န့ၣ် နတီၢ်တံၢ်ဝဲန့ၣ် တူၢ်ခံခီတလဲဘၣ် နခိၣ်သးဃံဒီးတနၢၤဘၣ်. အဃိန့ၣ် ပှၤသးပှၢ်လၢညါန့ၣ် ယၤန့ၣ်မ့ၢ် ပှၤခုၣ်ပှၤပံ လၢပတီၢ်တုၤဝဲန့ၣ်မးန့ၣ်, နဒုးအီလုၢ်ဘၣ်ပှၤဒိးပျီလဲၣ်, အန့ၣ်သရၣ်ကကိးယၤမး, နဘၣ်လုၢ်ဘၣ်ပတီၢ်တုၤန့ၣ်မးန့ၣ်, ဒီး သံၣ် ယံာ်ဝဲဒၣ်သဲလါ နဘၣ်လုၢ်, သ့ၣ်ဂံၢ်, သ့ၣ်ဂံၢ်အမျိုး 1000 ဃုဘၣ်ဝဲလဲၣ်, ဃုဘၣ်, နမ့ၢ်ဃုဒီးကၠိညါကယဲၢ်ဘျၢလါညါလၢ, ဘျၢလါဘၣ်နနၢၤလၢသ့ၣ်ဂံၢ်ကျါန့ၣ်န့ၣ်တဘျီဃီ, ဒီးတၢ်လီၢ်ဖဲညါအိၣ်ဝဲလဲၣ်, နာ်က့သ့ၣ်ဂံၢ်တကိဆူၣ်ယီၤကိကၢ်ယီၤန့ၣ်ခဲလၢာ်ကဘၣ်မၤခဲလၢာ်, ခဲလၢာ်မးကပှဲၤဒီးအမျိုး 1000 မး, ကယဲၢ်မ့ၢ်သ့ၣ်ဂံၢ်ခဲလၢာ်သးမ့ၢ်, တၢ်လၢသ့ၣ်ဂံၢ်အမျိုး 1000 တဲဝဲဒၣ် အဝဲန့ၣ် ဝဲသ့ၣ်ကိးလၢကဆီသ့ၣ်ဂံၢ်, တၢ်လၢကဆီနီၢ်သ့ၣ်ဂံၢ်အမျိုး 1000. ဒီးယဲလၢပှၤကျီနုာ်ဆ့တနုာ်ဝဲ အပတီၢ်ထဲန့ၣ် ဒီးဟ့ၣ်အဒိဒ်သိး တဲလၢပဘၣ်စံၣ်လီၤလၢပျီလ့ၣ်ဃဲၤလ့ၣ်မုၢ်မုၢ်လ့ၣ်မတၤလ့ၣ် ပစံၣ်လီၤမ့ၢ်တဘူၣ်ဘၣ်ဟီန့ၣ် ပတၢ်နာ်ယဲန့ၣ်ဟီ ဖဲနလုၢ်ပှဲၤဒီးတလါဒီး 15 သီန့ၣ် နသ့ၣ်ညါလံအပြၢလံ. နဖံးနညၣ်လီၤဆီဒီးလံ. ဝံၤဒီးထံချီကလၤကလုာ်ကလုာ်န့ၣ် ပှၤဖိၣ်ဃူဃူဃူတကိၢ်လိာ်နၤလၢၤဘၣ်. လဲၤဒၣ်လုၢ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 ်လီၤ. ဝံၤဒီးဖဲကၠီမုၢ်ဒု လုၢ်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 န့ၣ် နဖဲအီၤဝံၤဒီးကီၢ်န့ၣ်တဝံၤခဲလၢာ်ဒံးဘၣ်. ဖဲနကလုၢ်လီၤကပှဲၤ ကပှဲၤ ပှဲၤဖဲတလါခါန့ၣ် ဝံၤဒီးအိၣ်ဒီး 15 သီ, အိၣ်ဒီး 15 သီခါန့ၣ် ဖဲတၢ်ဘုၣ်စၢၤန့ၣ် ပှၤဒုးလုၢ်နၤ, ဝံၤဒီးပှၤဒုးမံနီၤနၤလၢကကအံၤ, ပှၤပၢၢ်နၤဒံး, အန့ၣ် တနူသ့ၣ်ဂံၢ်အလၣ်လီၤ တနူဒိၣ်ထါအံၤန့ၣ် ပှၤစူၣ်လၢထံချီကိၢ်လိာ်ကျါ, ပှၤဖျဲးနတိၢ်ဖျဲးနကပၤဖျဲးပိၢ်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  ဖျဲးပှၤတတုာ်န့ၣ် တၢ်ဂၤန့ၣ်သံယွဲၢ် ဖျဲးတုၤလၢသံယွဲၢ်န့ၣ် သံတယီၤ. တၢ်လၢဖါတံၢ်ပှဲၤသ့ၣ်န့ၣ် ယဆိကမိၣ်ကသူဝဲတဂ့ၤ အဖိစဲးဖိမီၤဖိယဲၢ်မီၤဝဲသ့ၣ်. အဝဲန့ၣ်နဘၣ် ထဲနတီၢ် စုၣ်တီၢ်လုၢ် စုၣ်တီၢ်လုၢ် စုၣ်တီၢ်လုၢ်န့ၣ် ယဲၢ်ဝဲဒၣ်တဆံဒီး တလါဒီး 15 သီဒံး. အဝဲန့ၣ်ဝံၤမးဒီး နလုၢ်လီၤဂီၢ်မုၢ်က့ၤန့ၣ်. ဒီးယဲဖဲပှၤတီၢ်ယဲခါ ယပာ်သံတယိာ်သးတဒၢၣ်, ပာ်သံန့ၣ်. ဖဲထိၣ်သ့ၣ်မ့ၢ်သ့ၣ် တလိၣ်နီၢ်ဖီကၠူဘၣ်. လိၣ်လၢၤဘၣ်. ဘၣ်မနုၤဒ်ပဘၣ်န့ၣ် ကးဝဲနၤ ဖါတံၢ်ပှဲၤသ့ၣ်န့ၣ် ဒ်မ့ၢ်ကလးခုၣ်ခုၣ်ဖီဝဲ ထိၣ်သ့ၣ်. တဘိဖးဒိၣ်ထိၣ်သ့ယံာ်မီၢ်ဧါ, မ့ၢ်တၢ်ဂၤလဲၣ်, ဒ်အဖါတံၢ်ပူၤပှဲၤသ့ၣ်န့ၣ်မး, အဖါတံၢ်ပူၤပှဲၤလၢလဲၤကီၢ်ချၢန့ၣ်, ဒ်အထိၣ်သ့မ့ၢ်ဘၢသ့ၣ်န့ၣ်မး နံၤယဲထီၣ်လီၤ ကိးဝဲနံၤယဲထီၣ် လီၤ, တၢ်နၤတၢ်ခါနၤတၢ်တပှၢ်, အဖိတရဲၣ်က့ၤဝဲလီၤ. ကသံၣ်ခွံကသံၣ်ကျၢတဝဲန့ၣ် ပှၢ်အရဲၣ်န့ၣ်တညါဘၣ်ယဲလၢ ဒီးနမ့ၢ်ဃုဒီး နတၢ်န့ၣ်ကဘၣ်မ့ၢ်သရၣ်တဂၤလီၤမး, သရၣ် သရၣ်ညါဒီးတဂၤ သ့ခံဂၤသ့သၢဂၤသ့မး, နာ်က့ဒီးသရၣ်ခံဂၤသၢဂၤနာ်က့ဒ်သိးသိးလီၤ, အသးကဘၣ်လီၤပလိာ်မး, လိၣ်အသးလီၤပလိာ်ဘၣ် သ့ၣ်ညါဒၣ်ဒ်သိးသိးမး, သ့ၣ်ညါဒၣ်ဒ်သိး မ့ၢ်မၤညါဘၣ်မၤသရၣ်တဂၤလီၤ, သရၣ်ခံဂၤသၢဂၤနမၤဟူဘၣ်, အမျိုးထီၣ်မး, ကိးလၢကဆီသံဂံၢ် ပှၢ်နမ့ၢ်ဃုဒီးကိၤမီ ဘၣ်ဃုဘၣ်မီဒီးထိညါဖးယၤ, ပှၤဂဲၤသ့ၣ်ဂံၢ်တဂၤ, ဒီးပှၤဂဲၤပိာ်တဂၤမး, အဆူၣ်လၢပိာ်တဂၤ, တၢ်လၢသ့ၣ်ဂံၢ်န့ၣ်ဝဲဒၣ်နၤတကိးဒၣ်လၢလဲၤလၢဟီၣ်ခိၣ်လဲၤလဲၤလီၤ, ဒီးဆူၣ်မးဆူၣ်လၢဟီၣ်ခိၣ် ဆူၣ်လၢလဲၤဒၣ်ဆူၣ်လၢဟီၣ်ခိၣ်ခဲလၢာ်လီၤ, တၢ်လၢပိာ်ဃီန့ၣ်ဒီးဆူၣ်လၢဟီၣ်ခိၣ်, ယူၤလၢတၢ်ဖီဖီသ့ဒံး အဝဲဒၣ်နၤတကိးဆူၣ်န့ၣ်ဒံး သ့ၣ်ဂံၢ်ဒံး တၢ်လၢပိာ်, ပိာ်န့ၣ်လဲၤတၢ်လၢဟီၣ်ခိၣ်သ့ လဲၤလၢတၢ်ဖီဖီသ့, ဒ်ဖုလီၤဝဲသ့ၣ်န့ၣ် ပှၤတဲ, ဒီးနၤလီၢ်ခံနၤဖံးတ့ၢ်လၢလၢာ်ခးပှဲၤဘၣ်ပၢ်, ဘၣ်သး, ပိာ်ပ့ၤဂီၢ် ဒီးပညီဆဲးပိာ်, ဘၣ်တတုာ်န့ၣ်ပိာ်ဝဲန့ၣ်, မံနီၤကကါအံၤလီၤ, အနၢ်တုၤလီၤသးဒၣ်ကြဲးကြဲး နဂီၢ်ဒီးကျိတီတီဒီး အပျိၢ်ခိၣ်အီၤန့ၣ်မး, နခွဲးဖးဖျိးလၢန့ၣ် ကျိန့ၣ်လဲၤထီၣ်ဖဲအလီၢ်လီၤ. အသ့ၣ်ညါယဲလၢမး, ဒီးကသံၣ်စိၤဒီး တမ့ၢ်အနီၢ်ကစၢ်မၤဘၣ် အကသံၣ်စိၤ, အကညီသ့ၣ်ညါသးနီတစဲးဘၣ်, သ့ၣ်ညါဘၣ်, အဝဲဖျိးဖုသံနီၣ်ဒီးဖျိးလၢယီၤန့ၣ်, ဒီးနဖျိးဖုသံနီၣ်, နမ့ၢ်လၢတၢ်အိၣ်ဆူၣ်အိၣ်ချ့ညါဂ့ၤဘၣ် လၢသ့ၣ်ဂံၢ်ဘၣ်နီၤ, တၢ်အိၣ်ဆူၣ်အိၣ်ချ့ညါဂ့ၤ, တၢ်အိၣ်ဆူၣ်အိၣ်ချ့ဂ့ၤလီၤ, နာ်က့ပိာ်န့ၣ် နမၤဃီဝဲဒၣ်န့ၣ် နသူတမုာ်ဘၣ်တမံၤမး, တုၤလၢသးပှၢ်န့ၣ် မ့ၢ်တၢ်ခဲချ့, အဝဲဒီးပှၤတဲယဲန့ၣ်, ကဲလၢအတဝံဆိၣ်မး တဝံဒီးဘၣ်က့ၤနမ့ၢ်တိၢ်မ့ၢ်တၢ်ကၢ်လီၤ. လၢပိာ် လၢပိာ်မး, လၢသ့ၣ်ဂံၢ်ဝဲစၢၤမး ဘၣ်ဒိယဲ, ဘၣ်ဒိဘၣ်သ့ၣ်ဂံၢ်, သ့ၣ်ဂံၢ်န့ၣ်မၤဆှံန့ၣ်မ့ၢ်ချံကီးဒံး, အံၤကွဲးကဲးလၢအပှ့ၤတၢ်, ကွဲးဆဲးနီၤ, နဘၣ်တ့အီၤဂံၢ်လီၤနီၤ, ကွဲးဆဲးမ့ၢ်, နဘၣ်တွဲမ့ၢ်ကခါန့ၣ်အမံၤလၢ သဲခါန့ၣ်, ပိာ်ပိာ်, ထံပိာ်ဖးဂီၤ, ကွဲးလံတခါဒီးတၢ်ခါမံၤလၢ, ကွဲးဆဲး, သဲမျိုးနီၤ, အိၣ်တခါဒီး ကဝံဟီဘၣ်လီၢ်ဒီးမး, နအီၣ်န့ၣ် နဂံၢ်ဆူၣ်လၢနဝံဒၣ်မး, ဘၣ်ဝဲနဝံဒၣ်န့ၣ် နတုၤလၢဟီကၢ်လံဘၣ်ခိၣ်နာ်က့ နသ့ၣ်ညါလၢတၢ်ဝံဃုာ်ဒံးဘၣ်, ကဝံဃီ, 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 သီလၢကဝံဃီ, ကဝံဃီနီၤ, ကဝံဃီ, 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 ကဝံဃီ. ကဝံဃီလၢအဝါဃါလၢပာ်သိၣ်ဝဲဃါ, အဂီၤလၢ, ဃီလၢ, မ့ၢ်ဘၣ်, တၢ်ဘိ, တၢ်ဖးဒိၣ်ဘိ, မ့ၢ်ဘၣ်, တၢ်ဘိဝဲမ့ၢ်သၣ်န့ၣ်, အမ့ၢ်ဘၣ်တၢ်, မ့ၢ်ဘၣ်, ဒီးတဲဒ်သိး ကွၢ်လၢဒ်သိးလီၤ, ဒ်သိးဒံးဘၣ်, ဒ်သိးဒံးဘၣ်, မ့ၢ်ဘၣ်နီၤ, မ့ၢ် မ့ၢ်ဘၣ်, လၢနဘိမး မ့ၢ်ဘၣ်, မ့ၢ်ဝဲနီၤ, ကဝံဃီ, ထဲညီကဝံဃီ, မ့ၢ်သ့ၣ်နဂံၢ် နဘၣ်ကွၢ်ဝဲဒၣ်တဒ်မးအံၤ, နဘၣ်ကွၢ်န့ၢ်ဝဲဒၣ်တဒ်အံၤ, ဒ်သိးနတိၢ်နီၣ်မ့ၢ်တဘၣ်ဘၣ်မး, ဘၣ်ယၤသၢ ကီဝဲၢ်ကွဲးလ့လ့, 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 ကီဝဲၢ်ကွဲးလ့လ့မး, ကီဝဲၢ်ကွဲးလ့လ့, ကီဝဲၢ်ကွဲးလ့လ့, ဘၣ်ဟ့ၣ်လီၤဝံၤလီၤကယၤတိၢ်လီၤ, တဟ့ၣ်ဒီးတထီၣ်ဒံး, ကီဝဲကွဲးလံ, ကီဝဲကွဲးလံလံ, အဆူၣ်လၢလံဧါ, ကသ့ၣ်မဲာ်ဆါနီၤ ကသ့ၣ်မဲာ်ဆါ ကသ့ၣ်မဲာ်ဆါ, လၢန့ၣ်တကျါမး, မုၢ်နၤမံဖဲဟးဖဲမုၢ်ဂီၤလီၤ, ကွဲးဆဲးမး ဒီးလၢအသံဂ့ၤဟဲလၢနထၢဒီးလၢမုၢ်ဂီၤခါန့ၣ်, လၢနဟဲကၠီၣ်ဟါန့ၣ် ကီဝဲၢ်ဖိ, အဝဲကီဝဲၢ်ကွဲးလံလံ, ကီဝဲၢ်ကွဲးလံလံ အမတၤလၢအဒိၣ်ဆ့ယဲၢ်နီၤ, အတၢ်ခါန့ၣ် အနဘၣ်တ့အီၣ်ဃၢခဲလၢာ်လီၤ, လၢခါကိးအမံၤလၢသးမနီၤ, ကသံၣ်ဂံၢ်မဲာ်ဆါနီၤ, အမံၤအိၣ်ဘၣ်, ကသံၣ်ဂံၢ်မဲာ်ဆါလီၤနီၤ, ဒီးလၢ သံၣ်ဂံၢ်ဟါလၢနကၠီၣ်န့ၣ်မး, အိၣ်ဒံး, သံၣ်ဂံၢ်ခါ, သံၣ်ဂံၢ်ခါကွဲးလံလီၤ, ခံဘိဘၣ်ဝဲယၤ, အဝဲခီကၠီမဒုလီၤ, မ့ၢ်လၢ ပီၣ် ထံပိၢ်ဖးဂီၤ, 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 တၢ်ဒုးခဲလၢာ်နဘၣ်ချီဃၢလၢၤသး, ခဲလၢာ်တီ, လၢခီန့ၣ် ကွဲးလံကဲကဲလံ, ကွဲးလံဖဲလဲၣ်, တၢ်ဘီန့ၣ် ကွဲးလံကဲကဲ, ကွဲးလံကဲကဲ, ကွဲးလံကဲကဲလီၤနီၤ, ကွဲးလံကဲကဲ, ယလၢ ဟဲဒိးနတ့အီၣ်ဃၢခဲလၢာ်န့ၣ် အဘၣ်လီၢ်လၢမးလၢ, ကသံၣ်ဒုး, တၢ်ဆူၣ်ချ့, တၢ်ဆူၣ်ချ့, အဖီၣ်တဆူၣ်ဘၣ်, တဆူၣ်ဝဲန့ၣ်က့ဘၣ်လီၤမ့ၢ်ဘၣ်, အဒီးနတဲဖဲမ့ၢ်ကသီၣ်ဘၣ်ယဲလၢနတဲ, အပီန့ၣ်ကဘၣ်မ့ၢ်ဝဲဒၣ်, အဝဲန့ၣ်ကၠီဝ့ၢ်ဟီ, ကဘၣ်မ့ၢ်ဒီး ဖုဖုလံၤဖိဒံး, ဖုလံၤဖိ, ကၠီဝ့ၢ်ဟီ ဖုလံၤဖိ ဖုဖုလံၤ, သၢခါဒံး ကဘၣ်လၢခံခါ အဝဲမ့ၢ်လၢကၠီဝ့ၢ်ဟီတခါဒံးလီၤ, ဒီးနဃုဘၣ် နဃုဘၣ်, အိၣ်ဘၣ်တၢ်လီၢ်ဝဲ အိၣ်လၢတၢ်ဒ့ဖိတၢ်န့ၣ်အိၣ်, ဖုလံၤဖိမး, အဝဲသ့ၣ်သုကွၢ်နီၣ်မ့ၢ်တဘၣ်ဘၣ်န့ၣ် အံၤမ့ၢ်သုကွၢ်လၢအိၣ်ဒၣ်တဒ်ယၤအံၤ, နထဲနၤတဒ်ထီၣ်မးအံၤ, ဘၣ်လၢနကွၢ်နီၣ်အလၣ်တဘၣ်ဘၣ်အဃိန့ၣ်မး, အန့ၣ်ပျးနီၣ်လီၤတံၢ်လီၤဆဲးလီၤန့ၣ်, ဝံၤဒီးအပှဲၤဆဲးခီန့ၣ် အံၤဝဲဒၣ်န့ၣ်, အံၤဝဲအဂံၢ်န့ၣ် နကွၢ်ဝဲဒၣ်တဘျီကီးလီၤအံၤ, ဒီးအလၣ်န့ၣ်နကွၢ်အံၤ, အကၠီ, အလၣ်န့ၣ် သၢဘ့ၣ်နီၤ, သၢဘ့ၣ်, သၢဘ့ၣ်တကးဘၣ်အံၤ, ပှဲၤဆဲး, တၢ်ခါကၠီဝ့ၢ်ဟီနီၤ, အခါကၠီဝ့ၢ်ဟီ, ကၠီဝ့ၢ်ဟီလဲၣ်, လၢခီနကွဲးလံလံ, ဟဲကွဲးလံလံ, ကွဲးလံလံလၢခါ, ကွဲးလံလံတခါန့ၣ်, လၢခီနကွဲး, ကီဝဲၢ်ဖိ, ကီဝဲၢ်ဖိ ပှၤတၢ်လီၢ်ဖးမုာ်, တုၤလၢတၢ်လီၢ်သီတတီၤကဒီးလံတၢ်န့ၣ်, ကျိဖးဒိၣ်န့ၣ်, ပှၤနပှၤဒ်လဲၤခးတၢ်ဖိညီနုၢ်တံၢ်ဒၣ်ဟါ, အကဲဝဲတၢ်ကဲဘၣ်ကိးဘျီတဲနၤ, တယဲၢ်န့ၣ်မး, ပလဲၤခီသ့ၣ်မငါပှၤခးကျိဟဲက့ၤသံကွၢ်သးခးကျိနီၣ်ဝဲ, ခးကျိသၢဘီ, ဖဲကၠိကိးန့ၣ်, အန့ၣ်လၢပကဆီလီၤမး, ကၠိကိးခီလ့ၣ်ယဲၢ်ခီလၢမီန့ၣ်, ဘိၣ်ကံၤအီခီလၢမီအဖီလာ် ကၠီဖိမါခီလၢမီကဘၣ်အံၤ, နခးလၢကျိလံဧါ နထိၣ်, အလၢကနထိၣ်တဲက့ၤဝဲအံၤ ဃုလ့ဒၣ်ထီၣ်တူဒုး, အလ့ဝဲ, ဝံၤဒီးသ့ဂ့ၤဝဲကၢနီၤမးဘၣ်သိၣ်နီၤ, အဝဲနီၣ်ဘၣ်လီၤနီၤမလား, ဘၣ်လီၤဒီး, တၢ်အိၣ်ဆူၣ် အိၣ်ချ့, ယလၢအပှ့ၤမံအီၤလီၤဝဲ ဘၣ်ဃၢၤ ယဲၢ်မံအီၤယၤနီၤ, ယဲၢ်မံ, ယဲၢ်မံ အီၤ, ခွဲး, အကျၢၤနခွဲးဖီလီၤဒံး, တခိးညၣ်ကဲကဲဝဲ, ပှၢ်ဂီၤခီယၢ်တၢ်မုာ်ဝဲ ခုခု, ပှၤတၢ်စူၤဖးဒိၣ်ညါ, တၢ်စူၤဃိန့ၣ်တၢ်ချံမး, အီၣ်လံ တခိးညၣ် အိၣ်အမဲရကၤတီၢ်ဝဲနခီညါ, အကဲဝဲတသ့ဘျီယၤ, မနုၤဝဲ ယဆိကမိၣ်လၢကဟဲဖးဒိၣ်ဖးထီဖးန့ၣ် အီၣ်ယၤကနၣ်ဝဲအါယၤ အီၣ်ဟံၣ်ဖျ့ယကဲးလၢပှၤမၤကဆှီညါ, ဟဲကွၢ်ဝဲတသ့တၢ်အိၣ်မးပျီတၢ်ကၠိၢ်ဖိခဲလၢာ်ကဒါဝဲ, ညၣ်ပဖီခဲမး, ယၤသး, ဒီးမၤဆၢ, လုၢ်လီၤတဘုပူၤဒီး, အီၣ်တယဲန့ၣ်, တၢ်ဒုးတၢ်ဆူၣ်ဝဲမ့ၢ်ယဲ, မ့မ့ၢ်လၢဒ်သိးဒီးတနုာ်လီၤကီၢ်ပူၤဝဲ ပှၤမ့ၢ်တဲလၢဒုးန့ၣ်က့, ကဲဝဲ တၢ်ဖိညီညၣ်လၢ်လၢ်ဆးဆး, ထီတိၢ် ထီတိၢ် တလိၣ်တဲတၢ်ဖိညီ, တၢ်ထီတိၢ်, တမ့ၢ်တၢ်ဖိညီဘၣ်, တၢ်သကလံၣ်ထီတိၢ်ဝဲ တမ့ၢ်လၢ ပှၤထးခီတၢ်ဖိညီဝဲ, လၢညါပလဲၤ ယဟဲတုၤသီခိၣ်န့ၣ် လၢအဘူးဂီၤ, လဲၤလၢအုးဖးဒံၣ်ဂၤအိၣ်ဒံး ဘၣ်တကဟးလိာ်, ဒီးကဲဝဲ ဒီးဆၣ်, နကၠီတၢ်နူမူဒိၣ်န့ၣ်တပာ်လီၤ, ဟဲကၠီအယီၢ်တ့ၢ်သ့ အကဲဝဲအိၣ်လီၤဒီး, အယီၢ်တ့ၢ်သ့ပယီၤသ့, လၢပာ်လီၤခဲလၢာ်ခဲဆ့လၢပလဲၤထီၣ်လၢ အသုဟဲကျဲအိၣ်လၢၤ လၢနပှၤဒူၣ်န့ၣ်ဟဲန့ၣ်, အသုဟဲန့ၣ်ဟဲကျဲဘၣ် ပှၤထံၣ်ဖိကဲလၢကျိဖးန့ၣ်, အကကွီၤလီၤ, ပှၤဟးထီၣ်ဝဲတထံၣ်ဒီးနၤ, ပှၤကသ့ဒၣ်ဖိဒိၣ် မ့ၢ်ယမ့ၢ်ထံၣ်ယကလၤဟးကၠိၣ်လီၤလၢ်, ဂုၢ်ညၣ်ဝံၣ်ကၢၢ်မး, ကလၤညၣ်, နကၢ်ဃ့ကၠီတီၢ်န့ၣ်, နဆီၣ်ဝံၣ်လီၤမး, လီၤဆီတခိးညၣ်ယဲဘၣ်, ဝံၣ်ကၢၢ်အညၣ်ဆှၢမးဝဲ က့ၤလံ, goodbye, ကက့ၤလီၤ. တၢ်လီၢ်တၢ်ကျဲမုာ်ဘၣ်ဒီး န့ၣ်တဂၤဒီး weekend ယကလဲၤအံးဆၣ်ဖိဆွံကဲအီၤ, ဆဲးတၢ်ဝံၤလၢဝဲ, ဝံၤတဘၣ်အံၤ နဆဲးတၢ်ဘိလၢ, ဆဲးတၢ်ခရၣ်, ခရၣ်အိၣ်ခီဒဲးခီဒဲး, ဝံၤဝဲနတရံးတၢ်တိၢ်ကျဲ, ကျဲလီၤ, အဝဲန့ၣ်, အဝဲဝါတိၢ်န့ၣ်, အဝဲန့ၣ် တရံးလီၤ, ကျဲန့ၣ် ယၤန့ၣ်ဘၣ်လံဝဲဒီးဆးတံၢ်က့ၤ, အဝဲန့ၣ်ခးန့ၣ်န့ၣ် ယခါကဒုးဒီးယကွၢ်န့ၣ်တဘၣ်ဒၣ်ဝဲ, ဒီးတၢ်ဝၣ်ထီဒူဖိဃုတဘၣ်ဘီဃီ, တၢ်ခိၣ်အဂီၢ်ဆဲးဒီးတၢ်ယဲ ဒ်သိး ပှၤခးပယီၤတဂၤအံၤ ဖးန့ၣ် ဆံးဃုတွဲမီထၣ်လီၤ. န့ၣ်လံဝဲန့ၣ် မ့ၢ်ဖျဲးဝဲန့ၣ် ဆဲးအီၣ်သးမူလံဝဲ, အီၣ်ယသးမူ, နဘၣ်ခးလံ, အဝဲန့ၣ်ခး အီၣ်လၢအိၣ်အ့, အီၣ်လၢအိၣ်အ့ဒီး အချံဘၣ်ဝဲလဲၣ်နၤ. ဒီးကူဒံးဘၣ်, နတၢ် 2 မံးနံးကပှဲၤလီၤ နကၠိၣ်ကျိဃိယီၤ. ဘၣ်လံပယီၤန့ၣ် ခိၣ်သးဃ့လဲၣ်, ဘၣ်လီၤ. သ့ၣ်ညါယခးဝဲဖဲလိၣ်လီၤဒီး ကၠိၣ်ယၤ ဘၣ်, ဘၣ်လၢကဘၣ်ဒီး, ဖးလဲၣ်ဖးဒိၣ်ယဲန့ၣ်, ခါယမ့ၢ်မၢနဒိမးဒိ, သးဒိ, တၢ်ဖျၢၣ်န့ၣ် ယပၢနုာ်ခဲဖးဒိၣ်ခံဖျၢၣ်, အဝဲကရၢထူထူဘၣ်လီၢ်လီၤမးလဲၣ်, ထူထူဘၣ်လီၢ်လီၤ. ယဆိကမိၣ်တၢ်အကၠိခိၣ်တစဲးဝဲ, အမ့မ့ၢ်ထီၣ်ဒိညိလွဲ, ယၤပှဲၤညါဒံး, ပာ်ကိးန့ၢ်မံၤထူကိၣ်လိၤ, တၢ်ထူဂၤကဒီးလီၤ, ယတသ့ၣ်ညါချၢညါ, အလဲၤထီၣ်မူန့ၣ်ဝဲတဆဲး, ပှၤမၤယါတလဲမၤပ့ၢ်အီၤနၤ. ခးလီၤကျိခိၣ်ဖိဖိဝဲန့ၣ်, ခးလီၤခိၣ်န့ၣ်ဝံၤပာ်လီၤ, ဆဲးခးလီၤခိၣ်ပာ်လီၤ, ဆဲးခးလီၤခိၣ်ပာ်လီၤ, ခးစ့ၢ်ကီးယၤလဲၤခိၣ်, ခးဒီးယခးဘၣ်, ကွၢ်လံဘၣ်မး. နဖီလီၤကဲချ့ဒံးဘၣ်မးဒိမး, တၢ်ခိၣ်လၢာ်လံ, အလၢာ်လံ, ဆဲးဝံၤ, ခဲသးတဖျၢၣ်ဘၣ်, နခးသးဘိဒ်ယၤကွံ, ခဲသးဘၣ်နၤကဲထီၣ်ဝဲလဲၣ်မုၢ်လီၤနၢၤ, နၢၤ, နဘၣ်ထံၣ်ခဲန့ၣ် အံၤဒဲးထီၣ်တဘီ, ထီၣ်ကမုၢ်လွံၢ်ဘိအံၤ, ယခးကမ့ၢ်ဖးလၢ်န့ၣ်, ဝဲကမုၢ်ယဲၢ်ဘိ, ကိးဒံၣ်ဒီးကိးခိၣ်ဒဲးလီၤအံၤဒဲးနၤ, နတနီၤခးလၢအယုၢ်ဘၣ်လီၤ, ပာ်ကိးန့ၢ်မံၤထူကိၣ်လိၤ, ပာ်ဖိခွါလၢပာ်ဒိ ဖျဲဖျဲဖျဲယခးဒံး, မ့မ့ၢ်တၢ်ခိၣ်, မ့ၢ်ဘၣ်လံၣ်ယအကဲဝဲ မ့ၢ်ဘၣ်ခးလံၣ်ယလိၤဝဲတၢ်, နခးသ့ၣ်ခိၣ်လၢ်, ယခးလၢလၢ်ဖီလာ်လီၤ. အိၣ်ထဲကဲညါကဲထီၣ်ဝဲလၢ်, ဝဲန့ၣ်မ့ၢ်ဃ့န့ၣ် နခးနပီၢ်လီၤအဝဲစဲးလီၤ, အမ့ၢ်ဃ့န့ၣ်ဒီး အမ့ၢ်ဃ့ ဒိယၤ, ဒိလၢဒ်လၢကတၢၢ်, အဝဲအမဲရကၤနၤ, ဟဲက့ၤလၢအမဲရကၤဟီ, ခးလၢကနၤ ပိၢ်ထဲကဲကဲဝဲလီ ၤ, လၢအမဲရကၤခးလၢ ဆံဃုသ့ၣ်လီၤ ဟဲက့ၤဖဲအံၤ ခးဒၣ်က့ၤလၢ ယိၤဒီးပယီၤဒၢးသးညါခးကျိမး မၤလၢပဲပျီလီၤ မၤလၢပဲပျီ တ့ၢ်တူၢ်ဝံၤလီၤ ယတၢ်ကၠိခိၣ်တစဲးညါနၤ နပၢ်န့ၣ်တစဲး သ့ၣ်ခိၣ်ဘၣ်ဒီခိၣ်ညါ ဘၣ်တၢ်သးကံၣ်ယၤဒီး ကၠိခိၣ်တစဲးဖိနၤဧၢ တစဲးဖိ တၢ်မ့ၢ်သးယဆဲးညါ အကၠိခိၣ် တမုၢ် လွံၢ်ဘီ အသၢဘီညါ အန့ၣ် က့ၤလံ ဟးဒီနွံညါ ဟးဒီနွံညါဟးဘျဲလံ က့ၤလီၤ ဝံသးစူၤ တၢ်လီၢ်ဂ့ၤဝဲဒီး တၢ်လီၢ်ယဲနိယဲ တၢ်မ့ၢ်တဘၣ်နီတမံၤနီတမံၤ နအိၣ်အနံၣ်လၢကယၤသ့ၣ်အ့စ့လီၤမး လၢညါဟီဒီး အမၤနီၣ်ဃ့ၢ်မဲာ် ဃ့ၢ်မဲာ်ဖီစံးကဲ တၢ်ဒုးလီၤ အမၤ ဖးန့ၣ် လၢဘၣ်ကွၢ် ပျီၢ်ဖးဒိၣ်အံၤမး အိၣ်က့ၤ အ